ဟါလၢအဂ့ၤ ဒီပုၢ်ဒီဝဲၢ်, ပကလုာ်ပှၤကညီလၢတၢ်အဲၣ်အီၤကိးဂၤဒဲး, အဃိန့ၣ်လၢမုၢ်တဟါညါအံၤ ဒီးပဘၣ်စံၣ်ညါ ဒုးစံၣ်ညါနၢ်ပၢၢ်က့ၤနၤ သုလၢလံာ်တဘ့ၣ်လၢလံာ်ပရၢလၢပမၤထီၣ်တဘ့ၣ်မး, အဃိန့ၣ်လၢပတၢ်လိၣ်ဘၣ်လၢတၢ်ဖံးတၢ်မၤအပူၤ, ဒ်သိးပတဲဒ်န့ၣ် ပဆၢက့ၤဒီးတၢ်မၤဒီး KTG န့ၣ် တၢ်စုကဝဲၤသ့ၣ်တဖၣ်န့ၣ်န့ၣ် အပူၤကွံာ်န့ၣ် တၢ်စုကဝဲၤန့ၣ် တဘျုးမံၤဘျုးကၢ်မး, မ့ၢ်စဲးက့းမ့ၢ်ဂ့ၤ, မ့ၢ်လၢကါမ့ၢ်ဂ့ၤ, ချံမ့ၢ်ဂ့ၤ, ဒီး computer notebook မ့ၢ်ဂ့ၤ, တၢ်တဘျုးမံၤဘျုးကၢ်န့ၣ် ဘၣ်ဆၣ် ခဲန့ၣ် တအိၣ်က့ၤလၢ KTA, အိၣ်လၢ KTA မး တအိၣ်လၢ KTG ဘၣ်. အဃိန့ၣ် ပကစးထီၣ်မၤက့ၤတၢ်န့ၣ် တၢ်စုကဝဲၤတၢ်စူၢ်တၢ်ဆၢ တၢ်ကဆဲကရဲလၢပဘၣ်စူၢ်သ့ၣ်တဖၣ်န့ၣ်တအိၣ်ဘၣ်မး, အဃိန့ၣ် ပမၤထီၣ်လံာ်တဘ့ၣ်ဒီးလၢလံာ်ပရၢတဘ့ၣ်န့ၣ် ခီဖျိလၢဒုးသ့ၣ်ညါဘၣ်ဒီပုၢ်ဒီဝဲၢ် လၢထံလီၢ်ကီၢ်ပူၤ လၢယိၤကီၢ်ထံဂုၤကီၢ်ဂၤ, အဃိန့ၣ် လၢပစးထီၣ်က့ၤဒီး ပတၢ်ဖံးတၢ်မၤန့ၣ် ကဘၣ်အိၣ်ဒီးလံာ်ဒီးလဲၢ်မး, ဘၣ်ဆၣ် ပလိၣ်ဘၣ် computer notebook တဖျၢၣ်, က printer, ကဲ printer လၢပမၤ printer လံာ်မး, ပစံးထီၣ်ခီန့ၣ် ပမၤထီၣ်လံာ်မး, လီၤန့ၣ်ဒီး တၢ်ဃၢတၢ်ဃီ တၢ်စူၢ်တၢ်ဆၢ တၢ်ကဆဲကရဲလၢပဘၣ်စူၢ်အီၤလၢ office ပူၤမး, မ့ၢ်လံာ်မ့ၢ်လဲၢ် မ့ၢ်လံာ်ကွဲခီ မ့ၢ်တၢ်တခါဂ့ၤခါဂ့ၤမး, အဖီဒ် office အဃၢဃီန့ၣ် အဃိန့ၣ် တၢ်ဘၣ်စ့ 32,700 ဘး အဃိန့ၣ် ဆိကမိၣ်လၢဒီပုၢ်ဒီဝဲၢ် တဂၤဂ့ၤဂၤဂ့ၤ လၢ အဲၣ်ဒိးစုတၢ်စုလီၢ်ဃုစ့ၢ်ကီးမး, အဃိန့ၣ် ဒ်အိၣ်ဖျါထီၣ်လံလံာ်ပရၢဝဲအဖီလာ်အပူၤန့ၣ်လီၤ. လၢပတၢ်လိၣ်ဘၣ်တလါညါအံၤ, အဃိန့ၣ် ပစးထီၣ်ကဒီး မ့ၢ်ဒ်လဲၣ် computer တဖျၢၣ်န့ၣ် ပဘၣ်စူၢ်လၢတၢ်ဂီၤတၢ်ဖီၣ်မ့ၢ်ဂ့ၤ, ဘၣ်လၢပဖးန့ၣ် တၢ်ကွဲးနီၣ်ကွဲးဃာ်မ့ၢ်ဂ့ၤ, အဃိန့ၣ် ဆၢကတီၢ်ခဲအံၤန့ၣ် ပမၤစ့ၢ်ကီးတၢ်ဒီး တၢ်စုကဝဲၤတအိၣ်ဘၣ် ပစူၢ်အီၤလၢ စရၣ်စီၤရဒ့ၣ် အဝဲဒၣ် computer မး computer လၢဒၢတဖျၢၣ် လၢပစူၢ်အီၤန့ၣ် အဃိတဖျၢၣ်, ဘၣ်ဆၣ်ဒီး ပမ့ၢ်လဲၤမ့ၢ်က့ၤဘၣ်ခးထီၣ်ခးလီၤန့ၣ် ဘၣ်လီၤဟးဆီတသ့ဘၣ်. အဃိန့ၣ် ဘၣ်လီၤန့ၣ် ဘၣ်လဲၤဘၣ်က့ၤဘၣ်က့ၤဘၣ်လဲၤဒီး ချုးလၢမုၢ်နၤလၢမုၢ်ဆါဒီး ပတိၢ်ဒိၣ်လီၤစးစ့, လီၤန့ၣ် ဆဲးကျိးလီၤစး ဘၣ်ဆှၢလံာ်ဆှၢလဲၢ်န့ၣ်ဒၣ်မး ဆှၢလီၤစးန့ၣ် ပဘၣ်မၤလံာ်မၤလဲၢ် ပမၤစ့ဒ်န့ၣ်, လီၤန့ၣ်န့ၣ် အန့ၣ်မ့ၢ်ဒၣ်ပတၢ်လိၣ်ဘၣ်, အဃိန့ၣ်န့ၣ် လၢလံာ်ပရၢတဘ့ၣ်အံၤ ပတၢ်ပၢဆှၢလီၤလၢ page KTG တၢ်ပူၤ လီၤန့ၣ် ပှၤကိးဂၤဒဲးဟဲကွၢ်စ့မး, ဒီးတၢ်လၢအဲၣ်ဒိးစုလီၢ်ဃုပစ့န့ၣ်အိၣ်ဝဲဒၣ် လၢလံာ်ပရၢအပူၤန့ၣ်အိၣ်ဝဲဒၣ်မး, အဝဲဒၣ်လၢ book bank နီၤ, bank ကစံကီၢ်, ကစံကီၢ် bank နီၤ, account န့ၣ် ဝဲဒၣ် 12935976887, အဝဲဒၣ်ပှၤမံဝဲစးဝဲဒၣ်စၢဂၤလၢပှၤဟံးမူဟံးဒါ လၢဟံးကၠိဟံးကမီၤလၢ account တဘ့ၣ်အပူၤမး, လၢ book bank တဘ့ၣ်အပူၤမး, လၢ KTG အတၢ်, အဃိန့ၣ် လၢမုၢ်တဟါညါ လီၤဒုးသ့ၣ်ညါန့ၣ်, အဃိန့ၣ် နဖးကွၢ်လၢလံာ်ပရၢဝဲအပူၤန့ၣ် ကြၢးဝဲဘၣ်ဝဲဒ်လဲၣ်ဒ်လဲၣ်, ဒီးပှၤလၢအါဂၤလၢစူၢ် အိၣ်စးအိၣ်ဒီးစူၢ်အဲၣ်ဒိးစုလီၢ်ဃုလၢတၢ်ဖံးတၢ်မၤဒီး ပဃ့ကညးဒီပုၢ်ဝဲၢ်ကိးဂၤဒဲးလီၤ. ဒုးသ့ၣ်ညါဘၣ်စံးဒ်န့ၣ်မး, အဃိန့ၣ်လၢမုၢ်တဟါညါ မ်ကစၢ်ယွၤဆိၣ်ဂ့ၤက့ၤဒီပုၢ်ဒီဝဲၢ်ကိးဂၤဒဲးတက့ၢ်. တၢ်ဘျုးလီၤ.